တနံၤညါအံၤ အဲၣ်ဒိးကတိၤဘၣ်ဃးဒီး ခရံာ်အထူၣ်စုညါ, ကစၢ်ယ့ၣ်ၡူးခရံာ်အထူၣ်စုညါန့ၣ် ပဝဲကိးဂၤဒဲးပသ့ၣ်ညါလီၤ. မုၢ်တနံၤလၢကစၢ်ယ့ၣ်ၡူးခရံာ်ယိးထီၣ်ဝဲဒၣ်ထူၣ်စုညါဝဲအံၤန့ၣ် ဘၣ်တၢ်ဒုၣ်ဒွဲၣ်အီၤ, ဘၣ်တၢ်ကတိၤတရီတပါအီၤ, ဘၣ်တၢ်ထိအီၤ, ဘၣ်တၢ်မၤအၢမၤနးအီၤ, ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်ယိးဝဲ, ယိးဝဲ, ယိးဝဲ, ဒီးကစၢ်ယ့ၣ်ၡူးခရံာ်ယိးတုၤလၢသ့ၣ်ဖျၢၣ်ထူၣ်စုညါအလိၤလီၤန့ၣ် ကစၢ်ယ့ၣ်ၡူးခရံာ်ကတိၤတၢ်ကတိၤတဖျၢၣ်, ယမၤနၢၤတၢ်ခဲလၢာ်လၢသ့ၣ်ဖျၢၣ်ထူၣ်စုညါအလိၤလံ. ဟါလ့လူယၤ. ဘၣ်မနုၤအဃိလၢကစၢ်ယ့ၣ်ၡူးခရံာ်ပှၤထိအီၤ ပှၤတီၢ် ပှၤမၤဒၢၣ်အီၤတဘၢဘၢအံၤဒီး အဝဲတုၤလၢထူၣ်စုညါ အမၤနၢၤတၢ်ဖဲလဲၣ်တကွဲးလဲၣ်. နၤဒီးယၤဟီၣ်ခိၣ်ဖိလၢပကဆိကမိၣ်မၤနၢၤတၢ်ဖဲလဲၣ်တကွဲးလဲၣ်. ကစၢ်ယ့ၣ်ၡူးခရံာ်သ့ၣ်ညါဝဲတချုးလၢသးဘၣ်ထီၣ်ဆူထူၣ်စုညါအလိၤဒီး ကစၢ်ယ့ၣ်ၡူးခရံာ်သ့ၣ်ညါပာ်စၢၤဝဲဒၣ် တၢ်လၢအဝဲသ့ၣ်ကဘၣ်ကွၢ်ဆၢၣ်မဲာ်အဝဲသ့ၣ်တဖၣ်. အဃိန့ၣ် လံာ်စီဆှံပာ်ဖျါဝဲဒၣ်ဒီးသနာ်က့ ကစၢ်ယ့ၣ်ၡူးခရံာ်ဘါထုကဖၣ် ကပလီၤဒ်သိးတၢ်သံတဲဝဲဒၣ်. ပှၤကူၣ်ဘၣ်ကူၣ်သ့ဃုထံၣ်သ့ၣ်ညါဝဲဒၣ် ပှၤကညီယၤကပၢၤန့ၣ် ကဲဒၣ်တၢ်သွံၣ်သ့ယၤတသ့ယၤဘၣ်, ပှၤဃုသ့ၣ်ညါ ပှၤလၢ science doctor သ့ၣ်တဖၣ်ဃုသ့ၣ်ညါဒၣ်ဘၣ်ဃးလၢ ပှၤကညီန့ၣ်ကပၢၤကဲထီၣ်တၢ်သွံၣ်သ့ယၤတသ့ယၤ. ဒီးတၢ်ဃုသ့ၣ်ညါဝဲန့ၣ် တၢ်ဒိးန့ၢ်ဝဲဒၣ်တၢ်အဆၢတခါ, ပှၤကညီတဂၤလၢအအိၣ်ဒီးတၢ်ကိၢ်တၢ်ဂီၤ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီန့ၣ် အဝဲသ့ၣ်ကိၢ်ဂီၤဒၣ်အကလၢန့ၣ် အဝဲသ့ၣ်ကပၢၤဒီး ဟဲထီၣ်ဒီး တၢ်သွံၣ်အဖိန့ၣ်. အဃိန့ၣ် တၢ်တနာ်ဃီဝဲလၢကစၢ်ယ့ၣ်ၡူးခရံာ်ဘါထုကဖၣ်ဒၣ် အိ အပှဲၤလူၤကွံာ်ဒီးတၢ်ကိၢ်တၢ် တုၤဝဲဒၣ်လဲာ် အဝဲကတိၤဝဲဒၣ်လၢ လီခီအံၤခါဒိၣ်မး လဲၤပူၤကွံာ်သးမ့ၢ်သ့လၢမ့ၢ် လဲၤပူၤကွံာ်သးဒ်မ့ၢ် ဘၣ်ဆၣ်တမ့ၢ်ဖဲန့ၣ်သးဘၣ်, မ့ၢ်ဖဲဒၣ်ပၢ်အိၣ်လၢမူခိၣ်သးလီၤ. အဃိန့ၣ် လီခီအံၤ အဝဲကဘၣ်လဲၤခီဖျိဝဲနးဒိၣ်မး တၢ်လၢအဝဲကဘၣ်တူၢ်ဝဲသ့ၣ်တဖၣ် ပှၤကမၤဒၢၣ်အီၤဒီး အဝဲသ့ၣ်ညါခဲလၢာ်ကၠီပီလီၤ. ဘၣ်ဆၣ်ဒၣ်အဝဲဒီးယိးထူၣ်စုညါဝဲန့ၣ်ကဲ, ဒီးအဝဲယိးဝဲတုၤလၢထူၣ်စုညါလိၤလီၤန့ၣ် အဝဲမၤနၢၤတၢ်န့ၣ် မ့ၢ်ဖးလံာ်လီၣ်ဖျါအပူၤန့ၣ် တၢ်ဟ့ၣ်မၤလီၤကပီၤသိဖိ ဟါလ့လူယၤ. အဝဲဒိးန့ၢ်ဘၣ်တၢ်လၤတၢ်ကပီၤ သးနွံဒု ဟ့ၣ်တၢ်ယူးယီၣ် ဟ့ၣ်တၢ်မၤလၤကပီၤဆူ မူခိၣ်ဘီမုၢ်န့ၣ်, အိၣ်လၢပၢ်စုထွဲဂဲၤ, အဝဲဒိးန့ၢ်ဘၣ်တၢ်လၤတၢ်ကပီၤအဃိန့ၣ် အဝဲမ့ၢ်ပှၤတဂၤလၢမၤနၢၤတၢ်လီၤ. ဒ်န့ၣ်အသိးပဝဲဒၣ်နၤဒီးယၤလၢပကဲပှၤစူၢ်က့ၤနာ်က့ၤတၢ်လၢ ကစၢ်ယ့ၣ်ၡူးခရံာ်လိၣ်ဘၣ်ဝဲလၢပကယိးဝဲထူၣ်စုညါဝဲစ့ၢ်ကီးလီၤ. ထူၣ်စုညါဝဲပကယိးလၢတမ့ၢ်တၢ်လၢအညီဘၣ်. ဘၣ်ဆၣ်န့ၣ် ကစၢ်ယ့ၣ်ၡူးခရံာ်လိၣ်ဘၣ်ဝဲလၢပကယိးထူၣ်စုညါဝဲလီၤ. အဝဲဒၣ်ပကဖးလၢလံာ်မးသဲတစဲး, မးသဲ 16 အဆၢဖိ 26 န့ၣ် တဲဝဲဒၣ်, တုၤနုၤတစု ယ့ၣ်ၡူးစံးဘၣ်အပျဲၢ်အဘီၣ်, ပှၤမ့ၢ်မိၣ်ပိာ်အသးလၢယခံတဂၤဂၤန့ၣ်, ဘၣ်မၤတၢ်သၢခါ, တၢတမံၤန့ၣ်တဲဒၣ်, မ်ညိကွံာ်ဆိနသး, ဘၣ်ညိကွံာ်ဆိနသး, ခံထံၣ်တထံၣ်န့ၣ်, ဟံးထီၣ်ထူၣ်စုညါ, သၢထံၣ်တထံၣ်မး ပိာ်ကစၢ်ခရံာ်ခံ. ဖဲပထံၣ်ဘၣ်ကစၢ်ယ့ၣ်ၡူးခရံာ်တဲဝဲဒၣ်အပျဲၢ်အဘီၣ်သ့ၣ်န့ၣ် သုမ့ၢ်အဲၣ်ဒိးပိာ်ယခံန့ၣ် သုကဘၣ်မၤတၢ်သၢမံၤ, တၢ်တၢတမံၤလၢမ့ၢ်ဒၣ်တၢ်ညိကွံာ်သး. ဖဲဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်တၢ်ညိကွံာ်သး, ပကဘၣ်ညိကွံာ်ပသးတၢ်မနုၤသ့ၣ်တဖၣ်လဲၣ်, ပသးမနုၤလၢအအိၣ်ဒီးပှၤလဲၣ်, ပကဘၣ်ညိကွံာ်မနုၤသ့ၣ်တဖၣ်လဲၣ်. ကကဲလံာ်စီဆှံပူၤ, ပကဖးလၢလံာ်မးသဲအဆၢဖးဒိၣ် 4 အဆၢဖိ 18, လံာ်မးသဲအဆၢဖးဒိၣ် 4 အဆၢဖိ 18 န့ၣ် ကွဲးဝဲဒ်အံၤ, ဒီးဟးဝဲလၢပီၣ်လဲၣ်ကး, ပီၣ်လဲၣ်, အဆၢဖိ 18 တုၤလၢ 22, ဒီးဟးဝဲလၢပီၣ်လဲၣ်ကၤလံၤလါအနံၤ, ဒီးထံၣ်ပှၤဒီပုၢ်ဝဲၢ်ခံဂၤဝဲဒၣ်, စီၤၡံမိၣ်ကိးဝဲလၢစီၤပ့းတရူး, ဒီးအဒီပုၢ်ဝဲၢ်စီၤအၤဒြ့, တ့ၢ်လီၤစးလၢပီၣ်လဲၣ်ပူၤလီၤ. ဒီးအဂ့ၢ်ဒ်အံၤ, မ့ၢ်ပှၤမၤညၣ်လီၤ. ဒီးယ့ၣ်ၡူးစံးဘၣ်အီၤ, ပိာ်ယခံတက့ၢ်, ယကပာ်သုလၢပှၤမၤညၣ်ပှၤကညီလီၤ. ဒီးအဝဲသ့ၣ်ဟးသဒၣ်စးန့ၣ်တကီၢ်ခါဒီးပိာ်ထီၣ်အခံလီၤ. ဖဲဖဲပထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်ဟဲလၢပီၣ်လဲၣ်ကၤလံၤလါန့ၣ် အဝဲထံၣ်ဝဲဒၣ်ပှၤဒီပုၢ်ဝဲၢ်ခံဂၤဝဲဒၣ်. ပှၤဒီပုၢ်ဝဲၢ်ခံဂၤန့ၣ် အမံၤလၢစီၤပ့းတရူးဒီးစီၤအၤဒြ့, တ့ၢ်လီၤစးလၢကပီၤပူၤ, ပှၤခံဂၤန့ၣ်မ့ၢ်ပှၤမၤညၣ်ဖိ. အဃိန့ၣ် မုၢ်တနံၤလၢကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်တဲအီၤ ပိာ်ယခံတက့ၢ်, ဒီးအဝဲပာ်တ့ၢ်ကွံာ်ဝဲဒၣ် တၢ်စးလၢအဝဲမၤဝဲဒၣ် တၢ်မၤအီၣ်ညၣ်န့ၣ် ပာ်တ့ၢ်ကွံာ်ဝဲဒၣ်, ဒီးပိာ်ထီၣ်ကစၢ်ယ့ၣ်ၡူးခရံာ်ခံလီၤ. ဖဲဖဲပထံၣ်ဘၣ်ဝဲဒၣ်တၢ်လၢစီၤပ့းတရူးတဂၤအံၤန့ၣ် ပှၤလၢအဖးကစၢ်အကလုၢ်ကထါ ပှၤလၢဃုသ့ၣ်ညါဝဲဒၣ်န့ၣ် ပှၤကသ့ၣ်ညါစီၤပ့းတရူးအဂ့ၢ်ဘၣ်အညါ ပှၤမၤတၢ်လၢပှၤမၤညၣ်ဖိန့ၣ် အဝဲသ့ၣ်ဘၣ်မံလၢကဘီပူၤ, ဘၣ်အီၣ်လၢကဘီပူၤ, ဘၣ်လဲၤလၢကဘီပူၤ, ဘၣ်အိၣ်လၢပီၣ်လဲၣ်ပူၤလီၤ. မုၢ်မဆါတနံၤညါန့ၣ် ကွၢ်စၢ်ကွၢ်လၢပှၤလၢမၤအီၣ်ညၣ်ဖိသ့ၣ်တဖၣ်န့ၣ် လၢပီၣ်လဲၣ်ပူၤန့ၣ် အဝဲသ့ၣ်ဘၣ်မံ ဘၣ်ကွၢ်ဆၢၣ်မဲာ်ကလံၤမုၢ် ဘၣ်အိၣ်လၢပီၣ်လဲၣ်ပူၤ. အဃိန့ၣ် စီၤပ့းတရူးမ့ၢ်ပှၤတဂၤလၢအသးအိၣ်ဝဲဒၣ်တၢ်မၤအီၣ်ညၣ် လုၢ်အီၣ်သးသမူ, ဘၣ်ဆၣ်မုၢ်တနံၤလၢကစၢ်ယ့ၣ်ၡူးခရံာ်ကိးထီၣ်ဝဲန့ၣ် အဝဲဘၣ်ပာ်တ့ၢ်ကွံာ်ဝဲဒၣ် တၢ်လၢအအဲၣ်ဒိၣ်ကတၢၢ်လၢတၢ်အိၣ်မူပူၤလၢတၢ်မၤအီၣ်ညၣ်ဝဲဒၣ်လီၤ. အဃိန့ၣ် ပဝဲဒၣ်နၤဒီးယၤသ့ၣ်တဖၣ် မုၢ်တနံၤလၢပကယီၤကစၢ်ယ့ၣ်ၡူးခရံာ်ထူၣ်စုညါန့ၣ် ကစၢ်ယ့ၣ်ၡူးခရံာ်လိၣ်ဘၣ်ဝဲဒၣ်တၢ်တၢတမံၤလၢပကဘၣ်ညိကွံာ်ပသးလီၤ. ပှၤစူၢ်က့ၤနာ်က့ၤတၢ်ဖိနၤဒီးယၤသ့ၣ်တဖၣ် ပဘၣ်ညိကွံာ်သးမလဲၣ်. သ့ၣ်ညါလံ တနံၤညါတၢ်ဆၢကတီၢ်ဘူးထီၣ်လၢကဘၣ်ဟဲဘါတၢ်လီၤ. မံမုာ်မးမး, သးဒ်န့ၣ်တကလုာ်န့ၣ် မ်ညိကွံာ်. သ့ၣ်ညါလံ ပအိၣ်ဘှံးနံၤကဘၣ်ဟဲဆူသရိာ်စိမိၤလီၤ. ပှၤစူၢ်က့ၤနာ်က့ၤတၢ်ဖိ တၢ်မုာ်လၢထံကျိနံၤ, သးဒ်န့ၣ်တကလုာ်န့ၣ် ဘၣ်ညိကွံာ်တဲဝဲဒၣ်. ဘၣ်မနုၤအဃိလဲၣ်, ပကယီၤထူၣ်စုညါ ပကပိာ်ကစၢ်ခရံာ်ခံအဃိ, လီၤဆီဒၣ်တၢ်ပှၤလၢအမၤကစၢ်တၢ်ဖံးတၢ်မၤ, ပှၤလၢအကွၢ်မၤသကိးလၢတၢ်အိၣ်ဖှိၣ်ပူၤ ကွၢ်ထွဲတၢ်အိၣ်ဖှိၣ်သ့ၣ်တဖၣ်, တၢ်လၢအဝဲသ့ၣ်ကဘၣ်ညိကွံာ်ဝဲဒၣ်ခံခါ, သးခံမံၤလၢအဝဲသ့ၣ်ကဘၣ်ညိကွံာ်ဝဲဒၣ်. တၢ်သၢတမံၤလၢအဝဲသ့ၣ်ကဘၣ်ညိကွံာ်ဝဲဒၣ်န့ၣ် နီၢ်အလီၢ်လံၤသကဲးပဝး, တၢ်အိၣ်မူလီၢ်လံၤသကဲးပဝး. ပမ့ၢ်ဖးလၢအ့းဖ့းစူး 4 အဆၢဖိ 22 တုၤလၢ 32 န့ၣ်, ဖဲန့ၣ်ပကထံၣ်ဘၣ်တၢ်ကအိၣ်ဝဲဒၣ်နွံထံၣ် လံာ်စီဆှံအဆၢကဆူၣ်မး. ယအဲၣ်ဒိးမၢလၢသုကစၢ်ဖးလီၤ. အ့းဖ့းစူးခိၣ် 4 အဆၢဖိ 22 တုၤလၢ 32. ပဝဲဒၣ်နၤဒီးယၤသ့ၣ်တဖၣ်လၢပကယီၤကစၢ်ယ့ၣ်ၡူးခရံာ်ခံ ပကပိာ်ကစၢ်ယ့ၣ်ၡူးခရံာ်န့ၣ် တဲဝဲဒၣ် ပကဘၣ်ညိကွံာ်စ့ၢ်ကီးပနီၢ်လီၢ်လံၤသကဲးပဝး, နီၢ်လီၢ်လံၤသကဲးပဝးဖဲန့ၣ်ဝဲဒၣ် အိၣ်ဒၣ်တၢ်သးဟ့ပှၤညီ, တၢ်သးကံၢ်ပှၤညီ, တၢ်ဒုၣ်ဒွဲၣ်ပှၤညီ, လၢပတၢ်အိၣ်မူပူၤ ပကပိာ်ကစၢ်ယ့ၣ်ၡူးခရံာ်ဒ်ပသးဒ်န့ၣ်မ့ၢ်အိၣ်န့ၣ်, no, ကစၢ်ယ့ၣ်ၡူးခရံာ်တဲညိကွံာ်ဆိသးဒ်န့ၣ်တကလုာ်. ဘၣ်မနုၤအဃိလဲၣ်, တုၤလၢနမၤသကိးလၢတၢ်အိၣ်မူပူၤ နကဘၣ်ကွၢ်ဆၢၣ်မဲာ်ဒၣ်ပှၤအါဒံအါဂၤ, နဘၣ်မၤသကိးဒၣ် ပှၤဒိၣ်အိၣ်ပှၤဆံးအိၣ်အဃိန့ၣ် သးဒ်န့ၣ်တကလုာ်န့ၣ် မ်ပညိကွံာ်ဆိလၢပတၢ်အိၣ်မူပူၤန့ၣ်တက့ၢ်. လၢလံာ်ခံကရံၣ်သူး 10 အဆၢဖိ 5 န့ၣ် ဖဲန့ၣ်ကွဲးတထံၣ် တၢ်ပာ်ထီၣ်ထီသး, ပကဘၣ်ညိကွံာ်စ့ၢ်ကီး. ကစၢ်ယ့ၣ်ၡူးခရံာ်လိၣ်ဘၣ်ဝဲဒၣ်လၢ ပကညိကွံာ်ပသးဒ်န့ၣ်တကလုာ်န့ၣ်, ပပာ်ထီၣ်ထီသးလၢပဒိၣ်တၢ်ဂ့ၤ, ပပာ်ထီၣ်ထီသးလၢပတၢ်ကူၣ်ဘၣ်ကူၣ်သ့အိၣ်, no, ကစၢ်ယ့ၣ်ၡူးခရံာ် နကယီၤထူၣ်စုညါန့ၣ် မ်နညိကွံာ်ဆိနသး. မုၢ်တနံၤနမ့ၢ်ယီၤထူၣ်စုညါခဲမး နကဘၣ်ကွၢ်ဆၢၣ်မဲာ်တၢ်ဖးဒိၣ်သၢခါ, စံၣ်တပူၤဘၣ်, ကဟဲကမူၣ်တကတီၢ်. ဒီးလၢလံာ်အ့းဖ့းစူး 5 အဆၢဖိ 4 တမံၤဃီစ့ၢ်ကီးလီၤ. သး, နီၢ်လီၢ်လံၤသကဲးပဝးလၢအမ့ၢ်ဝဲဒၣ် တၢ်ကတိၤဆူပျိးဆူပျၢ် ဒီးတၢ်ကတိၤဟးဂူာ်ဟးဂီၤ, ခီပညီတၢ်ကတိၤဘၣ်ဘၣ်ဒီးတၢ်ကတိၤဟးကတိၤတၢ်လၢတဂ့ၤဘၣ်သ့ၣ်တဖၣ်န့ၣ်, နကယီၤထူၣ်စုညါန့ၣ် ခီပညီတၢ်တၢလၢတမံၤလၢနကဘၣ်ညိကွံာ်သးဒ်န့ၣ်တကလုာ်န့ၣ်လီၤ. ခံခါတခါ လၢအမ့ၢ်ဝဲဒၣ်ဖံးညၣ်အတၢ်သးကွံ, နကဘၣ်ညိကွံာ်လၢနတၢ်အိၣ်မူပူၤ. ဖံးညၣ်အတၢ်သးကွံန့ၣ် အါတက့ၢ်ပသ့ၣ်ညါလီၤ. လၢကရံၣ်သူး 1 ကရံၣ်သူး 3 အဆၢဖိ 3 ဖဲန့ၣ်ပထံၣ်ဘၣ် ဖံးညၣ်တၢ်သးကွံန့ၣ် အါတက့ၢ်လၢပှၤလၢအမၤကစၢ်တၢ်ဖံးတၢ်မၤ ပှၤလၢပိာ်ကစၢ်ခရံာ်ခံသ့ၣ်တဖၣ်န့ၣ် လီၤတဲာ်ကွံာ်လၢတၢ်ဂ့ၢ်တခါအံၤဒီဒူၣ်ညါ, ကဲထီၣ်က့ၤတၢ်ခိၣ်ဖီမဲာ်ဆှးပှၤဒူၣ်ဒွဲၣ်အအိၣ်ဝဲဒၣ်အါမး. တၢ်ဖံးတၢ်ညၣ်တၢ်သးကွံ လဲၤကစၢ်ယွၤတၢ်ဖံးတၢ်မၤ မၤကစၢ်တၢ်ဖံးတၢ်မၤ မၤမံၤထီၣ်ဒၣ်က့ၤလၢပှၤမၤဒ်န့ၣ်အိၣ်က့ၤ, ပထံၣ်ဘူၣ်ဘၣ်ဒီဒူၣ်, နကပိာ်ကစၢ်ခရံာ်ခံ နကယီၤထူၣ်စုညါန့ၣ် နသးဒ်န့ၣ်မ့ၢ်အိၣ်န့ၣ်, no good. အဃိန့ၣ် ကစၢ်ယ့ၣ်ၡူးခရံာ်ညိကွံာ်သးဒ်န့ၣ်တကလုာ်, သးလၢတၢ်သးကတၢၢ်မ့ၢ်ဂ့ၤ တၢ်မၤကမၣ်မုၣ်ကမၣ်ခွါသးဒ်န့ၣ်တကလုာ်န့ၣ်မ့ၢ်အိၣ်န့ၣ် မ်ပကညိကွံာ်လၢပတၢ်အိၣ်မူပူၤတက့ၢ်. အဝဲန့ၣ် တၢ်လၢပကဘၣ်ညိကွံာ်လၢပှၤလၢအမၤကစၢ်တၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်ညိကွံာ်လၢတၢ်ခံမံၤလၢအမ့ၢ်ဝဲဒၣ်နီၢ်လီၢ်လံၤဒီး ဖံးညၣ်တၢ်သးကွံခံခါန့ၣ် ပကဘၣ်ညိကွံာ်လၢပတၢ်အိၣ်မူပူၤန့ၣ်လီၤ. ပညိကွံာ်မ့ၢ်တန့ၢ်ဘၣ်နာ်က့သ့ၣ် ပ try နီၤ, ပဂုာ်ကျဲးစၢး ဂုာ်ကျဲးစၢးမၤ ဘၣ်မနုၤပကယီၤထူၣ်စုညါအဃိန့ၣ်လီၤ. ခံခါတခါ ကစၢ်ယ့ၣ်ၡူးခရံာ်တဲဒၣ် ပှၤမ့ၢ်မိၣ်ပိာ်သးလၢခံန့ၣ် ညိကွံာ်သးဒီးယီၤထီၣ်ထူၣ်စုညါ, ပကစးထီၣ်ယီၤထီၣ်ထူၣ်စုညါလီၤ. မုၢ်တနံၤလၢပယီၤထီၣ်ထူၣ်စုညါန့ၣ် ပဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဖးဒိၣ်သၢမံၤလၢကဟဲပာ်ပှၤ, တၢ်တၢတမံၤလၢအမ့ၢ်ဝဲဒၣ် တၢ်ဒုၣ်ဒွဲၣ်စံးအၢကဟဲပာ်နၤ, ပှၤတံၢ်လီၤဆဲးလံ နစံၣ်တပူၤဘၣ်, ကိးဂၤဒဲး, အဝဲန့ၣ် ပှၤလၢအယီၤထူၣ်စုညါသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်, ပကဟဲက့ၤလံာ်စီဆှံပူၤတကဲး လၢမၤတၢ်အဆၢဖးဒိၣ် 2 အဆၢဖိ 1 တုၤလၢ 16, မၤတၢ်အဆၢဖးဒိၣ် 2, ပှၤလၢလံာ်စီဆှံအိၣ်သ့ၣ်တဖၣ်န့ၣ် ဖးလီၤ, 2 အဆၢဖိ 1 တုၤလၢ 16. ဖဲဖဲန့ၣ် ယတဖးလၢၤဘၣ်တၢ်ခါအိၣ်ဖးထီညါ, ယကတဲက့ၤတဘျီဃီလီၤ. ဖဲဖဲန့ၣ် ဖဲမုၢ် 50 အမုၢ်နံၤကွဲးထီၣ်န့ၣ် တဲဝဲဒၣ် သးစီဆှံန့ၣ်ဟဲလီၤလၢတၢ်မၢဖိသ့ၣ်တဖၣ်အလိၤ, ဒီးတုၤမ့ၢ်လၢသးစီဆှံဟဲလီၤတၢ်မၢဖိသ့ၣ်တဖၣ်အလိၤ တၢ်မၢဖိသ့ၣ်တဖၣ်န့ၣ် ကတိၤတၢ်လၢပျံၤကျိာ်, ကတိၤတၢ်လၢပျံၤကျိာ်လီၤန့ၣ် ပှၤလၢအိၣ်လၢတၢ်ခိတၢ်သွဲသ့ၣ်တဖၣ်ကွၢ်ဝဲဒၣ်, အ့ ပှၤတဖၣ်အံၤ ပှၤကၤလံၤလါဖိဒီး တဘျီညါမ့ၢ်အတဲပသးဒုးကီးလဲၣ် ပတနၢ်ပၢၢ်လဲၣ်တဲဝဲဒၣ် တနၢ်ပၢၢ်ဘၣ် နမ့ၢ်ဖးလၢအဆၢဖးဒိၣ် အဝဲ 13 န့ၣ် တဲဝဲဒၣ် အဂၤတနီၤနီၤန့ၣ် ဒုၣ်ဒွဲၣ်တၢ်ဒီးစံးဝဲဒၣ်, အအီလုၢ်ကိလုၢ်ပာ်သးလၢစပံးထံ အအီမူၤသးလၢ ခီမ့ၢ်မ့ၢ်တဲဆၢကတီၢ်ခဲအံၤ အအီမူၤသးလၢသ့ၣ်လၢ တၢ်မၢဖိသ့ၣ်တဖၣ် ဖဲဖဲန့ၣ် ပထံၣ်ဘၣ်ဝဲဒၣ် ဖဲလၢသးစီဆှံလီၤလၢ တၢ်မၢဖိသ့ၣ်တဖၣ်အလိၤဆၢကတီၢ်န့ၣ် ပှၤသ့ၣ်တဖၣ်န့ၣ် အလီၤဂာ်ဒ်သိးပှၤအီမူၤသံး, တၢ်လၢပှၤအီမူၤသံးတဂၤန့ၣ် တၢ်ဂ့ၢ်တခါမ့ၢ်တဲဝံၤတဘျီလံဧါ သ့ၣ်ညါဘၣ် သးစီဆှံအတၢ်ဟူးတၢ်ဂဲၤ, ပှၤတဂၤလၢအဝဲမူၤသံးန့ၣ် ယသကိး ပအိၣ်လၢညါခါ ပကဲဒံးစးလဲၣ်ဆၢကတီၢ်န့ၣ် ယသကိးဒီးအဝဲမ့ၢ်မူၤန့ၣ် အဝဲတဲလီၤလၢတၢ်တီမုၢ်ဂ့ၤန့ၣ် ဟီၣ်လဲၤလိၤ ဟီၣ်မးဟီၣ်လီၤ, မ့ၢ်မူၤအီသံးန့ၣ်ဟီၣ်လဲၤလိၤ, ဒီးမ့မ့ၢ်လၢအဝဲတဂၤန့ၣ် မ့ၢ်မူၤအီသံးန့ၣ် တၢ်သးဝံၣ်မ့ၢ်သီန့ၣ် ဘၣ်သးဂဲၤကလံၣ်ဒီးယူၢ်လီၤ, အိၣ်ဒီးတကလုာ်ယဲ, လၢအဝဲတနီၤမ့ၢ်မူၤဟးတကဲလီၤ အဘၣ်တွံၢ်တၢ် ဂဲၤဆၢထၢၣ်လီၤဃံ ဂဲၤဆၢထၢၣ်လီၤဃံ, သးစီဆှံအတၢ်ဟူးတၢ်ဂဲၤန့ၣ် နကွၢ်န့ၣ်မၤသးဒ်သိးပှၤမူၤသံး အဃိန့ၣ် ပှၤအိၣ်လၢတၢ်ခိတၢ်သွဲသ့ၣ်တဖၣ်တဲ ပှၤသ့ၣ်တဖၣ်အီမူၤသးလၢစပံးထံ, တၢ်မၢဖိသ့ၣ်တဖၣ်န့ၣ် မူၤကဆ့ဆ့ကီး ကလီၤဃံတနီၤ ကလီၤဃံကနံၤတနီၤနံၤ ကဟီၣ်တနီၤဟီၣ် ကတိၤတၢ်လၢမတၤဒုးကျိာ်သ့ၣ်ဘၣ်. အဃိန့ၣ် ပှၤကွၢ်တၢ်သ့ၣ်တဖၣ်န့ၣ် ဒုၣ်ဒွဲၣ်တၢ်တဲဝဲဒၣ်, ဒုၣ်ဒွဲၣ်တၢ်ဒီးစံးဝဲဒၣ်, ပှၤသ့ၣ်တဖၣ်န့ၣ် အီမူၤသးလၢစပံးထံလီၤ. အဃိန့ၣ် ပဝဲဒၣ်နၤဒီးယၤလၢပကဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ် မုၢ်တနံၤလၢပယီၤထီၣ်ထူၣ်စုညါဝဲန့ၣ် တၢ်တၢတမံၤလၢပကဘၣ်ကွၢ်ဆၢၣ်မဲာ်န့ၣ် တၢ်ဒုၣ်ဒွဲၣ်စံးအၢလၢပတၢ်မူပူၤစံၣ်တပူၤဘၣ်. ဘၣ်သ့ၣ်သ့ၣ်တဘျီခါတဲ အါ ကၠီသနူ ပသ့ၣ်ညါဂ့ၢ်ဘျဲၣ်လၢညါ တၢ်ဖးဝါကယါလီၤ. အါ ကၠီသနူ မၤတၢ်အဖိမၤတၢ်မၤဒီဒူၣ်လၢ ပ ပှၤကဒုးပှဲၤက့ၤတၢ်အိၣ်မူသ့ၣ်တဖၣ်န့ၣ်, ဘၣ်ဆၣ်သနာ်က့သးဆံးဒီးသးဟးဂီၤ တၢ်မၢဖိသ့ၣ်တဖၣ်လဲၤခီဖျိတမံၤဃီအသိးန့ၣ် ပဝဲဒၣ်နၤဒီးယၤသ့ၣ်တဖၣ် မုၢ်တနံၤလၢပယီၤထူၣ်စုညါဝဲန့ၣ် ပကဘၣ်ကွၢ်ဆၢၣ်မဲာ်တၢ်ဒ်အံၤစ့ၢ်ကီးန့ၣ်လီၤ. သးဆံးသးဟးဂီၤတဂ့ၤ. ကဲဝဲန့ၣ်မ့ၢ်ဒၣ်တၢ်တၢတခါ. ခံခါတခါ မုၢ်တနံၤလၢနယီၤထီၣ်ထူၣ်စုညါဝဲန့ၣ် နကဘၣ်ကွၢ်ဆၢၣ်မဲာ်ဒီးတၢ်ကလူးဃုထံၣ်နတၢ်ကမၣ်. ဝ့ၢ် တၢ်ဝဲယီၤထူၣ်စုညါမၤသကိးတၢ်တၢ်အိၣ်ဖှိၣ်ပူၤတမံၤလီၤ ဒ်တၢ်အခွံကဲမး ကတဲလီၤ. No, အမ့ၢ်ကစၢ်ယွၤတၢ်ဖံးတၢ်မၤန့ၣ် နကဘၣ်လဲၤခီဖျိတၢ်သ့ၣ်တဖၣ်အံၤ. ခံခါတခါလၢအမ့ၢ်ဒၣ်တၢ်ဃုထံၣ်နတၢ်ကမၣ်. အဝဲဖဲအံၤန့ၣ် ဖဲလၢမၤတၢ်အဆၢဖးဒိၣ် 3 အဆၢဖိ 6 တုၤလၢ 7, မၤတၢ်အဆၢဖးဒိၣ် 3 အဆၢဖိ 6 တုၤလၢ 7. ဖဲန့ၣ်ယတဖးလၢၤဘၣ်နီၤ တၢ်ဂ့ၢ်တခါအံၤန့ၣ် ကွၢ်ဖးတၢ်က့ၤ. ဖဲန့ၣ် စီၤပ့းတရူးဒီးစီၤယိၤဟၣ် အဝဲသ့ၣ်လဲၤလၢတၢ်လုၢ်ဟံၣ်ဆၢကတီၢ်ကလဲၤဘါထုကဖၣ်တၢ်န့ၣ် အဝဲတိၢ်ဝဲဒၣ်ဒီးပှၤခွါဂီၤလၢမိၢ်ဒၢလီၢ်ပူၤန့ၣ် ဟးတသ့ဘၣ် ဖးယံာ်လံ ပှၤန့ၣ် အိၣ်ဃ့အီၣ်တၢ်ယဲၢ်ဒီယုၢ်လီၤ. ဒီးစီၤပ့းတရူး အဝဲထံၣ်ဝဲဒၣ် စီၤပ့းတရူးစီၤယိၤဟၣ်ဟဲလီၤ အဝဲဃ့အီၣ်တၢ် ဒ်သိးဒီးပှၤကဟ့ၣ်အီၤတၢ်န့ၣ် စီၤပ့းတရူးစီၤယိၤဟၣ်တဲအီၤ, ယတၢ်လုၢ်ဒိၣ်ပှ့ၤဒိၣ် ယကျိၣ်စ့အိၣ်ဒီး ယကဟ့ၣ်နၤန့ၣ်တအိၣ်ဘၣ်. ဘၣ်မနုၤတၢ်မၢဖိဝဲ တၢ်မၢဖိဒီး အိၣ်အဘၣ်လုၢ်အီၤလီၤ အကျိၣ်စ့ဒိၣ်ဝဲ. ဘၣ်ဆၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ဂဲၤဆၢထၢၣ်ဒီးဟးတက့ၢ်. ဟါလ့လူယၤ. ပှၤခွါဂီၤလၢမိၢ်ဒၢလီၢ်ပူၤန့ၣ် ဂဲၤဆၢထၢၣ်ဒီးဟးလီၤကဒါက့ၤဝဲဒၣ်. ဝါ, ကစၢ်ယွၤအစိကမီၤသးစီဆှံမၤတၢ်တခါတဘျီ ယဖးတၢ်ဂ့ၢ်တခါ ယစ့ဝံၤစါတကွၢ်လီၤ. တၢ်ဟဲ ပူအူထီၣ်ဒိၣ်မးတခါ, သးစီဆှံမၤတၢ်တခါဖးဂ့ၤညါလီၤ. တဘျီဃီန့ၣ် ပှၤခွါဟးဂီၤလၢမိၢ်ဒၢလီၢ်ပူၤန့ၣ် ဘျါက့ၤတဘျီဃီလီၤ. ဒီးတုၤမ့ၢ်ဖဲန့ၣ်ဝံၤလီၤန့ၣ် မ့ၢ်ဖးလၢ မၤတၢ်အဆၢဒိၣ် 3 အဆၢဖိ 11 န့ၣ် ဖဲန့ၣ် အမံၤဟူထီၣ်သါလီၤတဘျီဃီန့ၣ် ပှၤလၢအကဲတၢ်ဘူၣ်တၢ်ဘါခိၣ်နၢ် ပှၤလၢအသ့လံာ်သ့လဲၢ် လဲၤဖီၣ်လၢယၤန့ၣ်လီၤ. ပှၤလဲၤဖီၣ်ဝဲဒၣ် စီၤပ့းတရူးစီၤယိၤဟၣ် ပှၤဟံးဃာ် ပှၤဟံးဃာ်အီၤလီၤန့ၣ် ပှၤဟဲက့ၤကိးလၢတၢ်အသးကံၢ်ပူၤ ခီန့ၣ်လၢ ပှၤခိၣ်ပှၤနၢ်သ့ၣ်တဖၣ်အမဲာ်ညါန့ၣ် လၢမၤတၢ်အဆၢဖးဒိၣ် 4 အဆၢဖိ 6 တုၤလၢ 7 န့ၣ် နမ့ၢ်ဖးန့ၣ်ကထံၣ်ဘၣ်. ဖဲန့ၣ်လီၤန့ၣ် ပှၤဟဲက့ၤတုၤလီၤ ပှၤပာ်လၢတၢ်ခၢၣ်သးလီၤ ပှၤကဝီၤဃာ်ဝဲ, ပှၤကဝီၤဃာ်ဝဲသ့ၣ်, ပှၤခိၣ်ပှၤနၢ် ပှၤကူၣ်ဘၣ်ကူၣ်သ့ ပှၤသ့လံာ်သ့လဲၢ် ပှၤတၢ်ဘူၣ်တၢ်ဘါ, ပှၤကူၣ်ဘၣ်ကူၣ်သ့, စီၤပ့းတရူးဒီး တမ့ၢ်ပှၤကူၣ်ဘၣ်ကူၣ်သ့, စီၤပ့းတရူးဒီး ပှၤ ပမ့ၢ်တဲဆၢကတီၢ်ကဲပှၤအဃၢၤစီဖိ မုၢ်ဆ့ၣ်ဆ့ၣ်လဲၤလၢထံကျိနုာ် မုၢ်ဟါလဲၤထံကျိနုာ်ကဲန့ၣ်လီၤ. တၢ်ကူၣ်ဘၣ်ကူၣ်သ့တအိၣ်နီတမံၤ ဘၣ်ဆၣ်သနာ်က့န့ၣ် မုၢ်တနံၤလၢပှၤသမံသမိး ပှၤတဃုထံၣ်အတၢ်ကမၣ် ပှၤတဲအီၤ ဟ့, နမၤတၢ်အံၤလၢမတၤဒုအမံၤလဲၣ်, နမၤတၢ်အံၤလၢမတၤဒုအစိကမီၤလဲၣ် အသံကွၢ် ပှၤသမံသမိး ပှၤခိၣ်ဟးဂီၤလၢမိၢ်ဒၢလီၢ်ပူၤတဂၤ ဘျါလၢဘၣ်သးခုတမ့ၢ်အီၤ တသးခုဘၣ်, ပှၤတဃုထံၣ်လၢတၢ်ကမၣ်. အဃိန့ၣ် စီၤပ့းတရူး လံာ်စီဆှံတဲဒၣ် စီၤပ့းတရူးလၢထီၣ်ပှဲၤထီၣ်ဒီးသးစီဆှံ, စီၤပ့းတရူးလၢထီၣ်ပှဲၤထီၣ်ဒီးသးစီဆှံ စီၤပ့းတရူးတဲအီၤ, ပမၤတၢ်အံၤပှၤတဂၤဃီလၢသုပျၢ်ထီၣ်အီၤ ပှၤနစၤရ့းဖိယ့ၣ်ၡူးခရံာ်ဝဲန့ၣ်အမံၤလီၤ ပမၤဘျါက့ၤ အဝဲဒၣ်န့ၣ်မ့ၢ်လၢာ်လီၤ. အဃိန့ၣ် ပဝဲဒၣ်နၤယၤလၢပကဲယွၤအပှၤဂီၢ်မုၢ်သ့ၣ်တဖၣ် ပကယီၤထူၣ်စုညါဝဲန့ၣ် တၢ်လၢပကဘၣ်ကွၢ်ဆၢၣ်မဲာ်န့ၣ် မ့ၢ်ဒၣ် တၢ်ကလူးဃုထံၣ်ပတၢ်သူၣ်တၢ်ကမၣ်သ့ၣ်တဖၣ်အိၣ်ဝဲဒၣ်. ယဲယဒိၣ်ထီၣ်ဘၣ်လၢတၢ်အိၣ်ဖှိၣ်ပူၤလီၤ. ယသ့ၣ်ညါဘၣ်ဃးတၢ်အိၣ်ဖှိၣ်အဂ့ၢ်အကျိၤခဲလၢာ်ခဲခါညါ, တၢ်အိၣ်ဖှိၣ်လီၤမုၢ်လီၤဟးလၢကျဲဒ်လဲၣ်သ့ၣ်တဖၣ်ပသ့ၣ်ညါဘၣ်. အဝဲဒၣ် တၢ်အိၣ်ဖှိၣ်တနီၤန့ၣ် အဝဲဒၣ်တူၢ်လိာ်ဝဲဒၣ် တၢ်စီၤပၤတၢ်ဘူၣ်ထီၣ်ဘါထီၣ်, တနီၤတတူၢ်လိာ်ဝဲဒၣ်ဘၣ်. အဃိန့ၣ် လၢတၢ်အိၣ်ဖှိၣ်ပူၤ 3 လါတဘျီန့ၣ် လူၤဃုထံၣ်လီၤတၢ်ကမၣ်န့ၣ်, နၤတဂၤအံၤန့ၣ် နတဲဒၣ်န့ၣ်ကဲအံၤ, နၤတဂၤအံၤ ဘၣ်မနုၤဃိလၢနဘၣ်မၤ praise and worship ဘၣ်မနုၤဃိနဘၣ်သးဝံၣ်စံးထီၣ်ပတြၢၤကစၢ်ယွၤလဲၣ်. ဝ့ၢ် တၢ်ဒ်န့ၣ်သ့ၣ်တဖၣ်အိၣ်ဝဲဒၣ်အဃိန့ၣ် တဘၣ်လိာ်ဖိးဒ့ဒီး ဖဲန့ၣ်ဆၢကတီၢ်လီၤမုၢ်လီၤဖးဒ်န့ၣ် အိၣ်ဝဲဒၣ်ဒီဒူၣ် လၢကစၢ်ယွၤအဂီၢ်ခဲလၢာ်လီၤ. နီၢ်ကီၢ်န့ၣ် ဘၣ်ဆၣ်သနာ်က့သ့ၣ်န့ၣ် တဘျီတခီၣ်နမၤလၢကစၢ်တၢ်ဖံးတၢ်မၤန့ၣ် တၢ်ဒ်န့ၣ်သ့ၣ်တဖၣ် နဘၣ်လဲၤခီဖျိ နကဘၣ်ကွၢ်ဆၢၣ်မဲာ် ပှၤအါဒံအါဂၤမၤသကိးတၢ်အဃိန့ၣ် သးတဂၤတဂၤတဒ်လီၤတလိၤသး. နမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်အံၤထဲလဲၣ်ထဲလဲၣ် ဘၣ်ဆၣ်သနာ်က့ သ့ၣ်ညါလၢယမ့ၢ်ပှၤလၢအယီၤထူၣ်စုညါအဃိန့ၣ် ယကလဲၤလီၤ. မၤအီၤ ကယီကယီ ဟ့ၣ်အစုနီတဘျီတဂ့ၤ. အဝဲန့ၣ်မ့ၢ်ပှၤတဂၤလၢ အကမၤနၢၤတၢ်လၢပှၤကညီန့ၣ်လီၤ. နီၣ်ဂံၢ်သၢခါတခါ မုၢ်တနံၤလၢနယီၤထူၣ်စုညါန့ၣ် တဲဒၣ် နကဘၣ်တၢ်မၤမဲာ်ဆှးလီၤ. ဝ့ၢ် တထံၣ်ဆူၣ်ထီၣ်ကဲး တထံၣ်ဆူၣ်ထီၣ်ကဲးန့ၣ် အစံးတပျံၤဘၣ်. ကဲ တၢ်မၢဖိ ပက့ၤဒၣ်လံာ်စီဆှံပူၤ လၢတၢ်မၢဖိသ့ၣ်တဖၣ်အစိၤဆၢကတီၢ် လၢမၤတၢ်အဆၢဖးဒိၣ် 16 အဆၢဖးဒိၣ် 16 အဆၢဖိ 16 တုၤလၢ 22, မၤတၢ်အဆၢဖးဒိၣ် 16 အဆၢဖိ 16 တုၤလၢ 22 န့ၣ် ဖဲနမ့ၢ်ဖးန့ၣ် ပထံၣ်ဝဲဒၣ်တၢ်ဂ့ၢ်ဖဲန့ၣ် ယတဖးလီၤဘၣ် ယကတဲလီၤ. မ့တမ့ၢ်အကၠီသ့ၣ်ကတဲယၤ အဃိန့ၣ် ကထီတလၢလီၤ. ကဲ အဝဲန့ၣ် ကဲဒၣ် စီၤပီလူး, စီၤပီလူးအဝဲလဲၤဘါထုကဖၣ်တၢ် လၢတၢ်လုၢ်ဟံၣ်ပူၤ, လဲၤဘါထုကဖၣ်လၢဟဲက့ၤ ဘျီန့ၣ် အဝဲစံၣ်တဲၤတဲလီၤကစၢ်အကလုၢ်ကထါသၢ တၢ်စံးဝဲဒၣ် ပိာ်မုၣ်လၢတၢ်နါပံသိၣ်အိၣ်လၢအပူၤတဂၤ, ပိာ်မုၣ်ဝဲန့ၣ်န့ၣ် အအိၣ်လၢအကစၢ်, ခီပညီန့ၣ် အကစၢ်တဂၤန့ၣ် ပျဲလီၤဝဲလၢတၢ်နါတဒုလၢပိာ်မုၣ်ဝဲန့ၣ်အလိၤန့ၣ်. အဃိန့ၣ် ဖဲစီၤပီလူးဟးစံၣ်တဲၤတဲလီၤတၢ် အဝဲအိၣ်လၢတၢ်ကပၤန့ၣ် အဝဲတဲလီၤ တၢ်ထီကတၢၢ်ကစၢ်ယွၤအခ့အပှၤစံၣ်တဲၤတဲလီၤတၢ်လီၤ. တၢ်ကပၤ စီၤပီလူးလဲၤလီၤလၢဒီး အဝဲအိၣ်လၢတၢ်ကပၤ တၢ်ထီကတၢၢ်ကစၢ်ယွၤအခ့အပှၤစံၣ်တဲၤတဲလီၤ အါနံၤအါသီအါနံၤလၢစီၤပီလူးကိၢ်လိာ်လီၤနၤ စီၤပီလူးပိာ်လီၤအံၤလီၤ. အါနံၤဟါစီၤပီလူးပိာ် စီၤပီလူးတဲ လၢကစၢ်ယ့ၣ်ၡူးခရံာ်အမံၤန့ၣ် ဟးလီၤကွံာ်. တဘျီဃီန့ၣ် တၢ်နါလၢအိၣ်လၢမုၢ်ကီး အိၣ်လၢပိာ်မုၣ်ဝဲန့ၣ် တၢ်နါပျံၤသိၣ်လၢအိၣ်လၢပိာ်မုၣ်ဝဲန့ၣ်အလိၤန့ၣ် ဟးထီၣ်ကွံာ်ဝဲတကီၢ်ဃါလီၤ. ခီဖျိတၢ်နါဝဲန့ၣ်ဟးထီၣ်အဃိန့ၣ် တၢ်နါအဝဲတၢ်နါပျံၤသိၣ်အကစၢ်န့ၣ်အိၣ်လီၤ. အဃိန့ၣ် အဝဲကသူအီၣ်ဝဲတၢ်ပိာ်မုၣ်န့ၣ် သူအီၣ်ဝဲတသ့လၢၤဘၣ်. သူအီၣ်ဝဲတသ့ အဝဲသ့ၣ်သးပှ့ၤဒၣ် သးပှ့ၤဒၣ်လီၤန့ၣ် မၢပှၤဖီၣ်စီၤပီလူး. ဖဲန့ၣ်ဘျီဃီန့ၣ် ပှၤလဲၤဟံးန့ၢ်ဃာ်စီၤပီလူး ပှၤတီၢ်လီၤထီၣ်လံာ်စီဆှံ ပှၤတီၢ်လီၤန့ၣ် ပှၤဖှီကွံာ်အဃိသိးလၢပှၤဂီၢ်မုၢ်သ့ၣ်တဖၣ်အမဲာ်လီၤ ပှၤမၤမဲာ်ဆှး ဝါ, ကစၢ်ယွၤအထူၣ်စုညါတညီဘၣ် တဲနၤ, တၢ်ဖှီကွံာ်အဃိသိးလီၤ တၢ်မၤမဲာ်ဆှးလၢပှၤဂီၢ်မုၢ်သ့ၣ်တဖၣ်အမဲာ်ညါလီၤ. ပဝဲဒၣ်နၤဒီးယၤ ပဝဲယွၤပှၤဂီၢ်မုၢ်သ့ၣ်တဖၣ်, မုၢ်တနံၤလၢပကယီၢ်ဝဲဒၣ်ထူၣ်စုညါဝဲအံၤန့ၣ် တၢ်ကမၤမဲာ်ဆှးပှၤဒ်န့ၣ်အိၣ်ဝဲဒၣ်. ယသ့ၣ်နီၣ်ထီၣ်က့ၤတဘျီ, ယသကိးတဂၤအဝဲ ခီပညီန့ၣ် အဝဲတဘျီခါမ့ၢ်ပှၤတဂၤလဲၤ casino ဆူၣ်ဒီး, မ့ၢ်တဲန့ၣ် ဝံသးစူၤလီၤ. တဘျီခါန့ၣ် အဝဲမ့ၢ်ပှၤတဂၤလဲၤ casino ဆူၣ်, ခီဖျိအဝဲလဲၤ casino ဆူၣ်လီၤ တၢ်အိၣ်မူဆီတလဲကွံာ်လၢ ပလၢဘၣ်ကစၢ်ယွၤအစိကမီၤလီၤန့ၣ် သူၣ်ဆူၣ်သးဂဲၤဖဲန့ၣ်လီၤန့ၣ် စးထီၣ်အုၣ်သးနၤ, စးထီၣ်အုၣ်သးလၢအဝဲလဲၤဘၣ်လၢတၢ်အိၣ်ဖှိၣ်တပူၤ, အသကိးသ့ၣ်တဖၣ်န့ၣ် ကဲကဲစၢးကရၢခိၣ်လၢသ့ၣ်ညါလီၤသး ပှၤဟ့ၣ်အီၤတၢ်ဆၢကတီၢ်လၢကဟဲ အုၣ်အသးဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်, ဒီးအဝဲထီၣ်န့ၣ် ဝဲထီၣ်ဝဲအုၣ်အသးလၢတၢ်ဂ့ၢ်ဘျီန့ၣ် တၢ်ကတိၤတထံၣ်လၢအဝဲကတိၤဝဲဒၣ်, ပဝဲဒၣ်ပကဲဝဲဒၣ်ယွၤအဖိ, ပမ့ၢ်အိၣ်မူဒ်ဟီၣ်ခိၣ်အတၢ်ဖံးတၢ်ညၣ် ပမ့ၢ်အိၣ်မူလူၤပသးမၤတၢ်လဲၤ casino မးမးန့ၣ် ပဘၣ်ဃးက့ၤဒီးပာ်မုၢ်ဂီၤလံလီၤ အဝဲကတိၤတၢ်ထံၣ်န့ၣ်, ဒီးဖဲန့ၣ်တဘျီဃီတၢ်အိၣ်ဖှိၣ်သးပှၢ်တဂၤပူၤလံလီၤတဲဒၣ်, ဆၢလီၤဝဲ, နၤတဂၤန့ၣ် ကဲဖိသၣ်န့ၣ် ဟဲကတိၤတၢ်တဂၤ ဝဲပတမ့ၢ်မုၣ်ကီၤလံၢ်ဖိဘၣ် ပမ့ၢ်ယွၤအဖိလီၤ, စံၣ်လီၤလံဒီး ပှၤနီၢ်ဃါ, လၢအဝဲဘၣ်ပတုာ်က့ၤတၢ်စံၣ်တဲၤ အဒိယဲအံၤစံၣ်တဲၤညါ ပှၤကိးဃါလီၤ အဝဲပတုာ်က့ၤတၢ်စံၣ်တဲၤလီၤန့ၣ် အဝဲဘၣ်က့ၤစံၣ်လီၤ ဟဲက့ၤစံၣ်လီၤ. တုၤလၢခံကတၢၢ်လီၤန့ၣ် ပှၤဃုသ့ၣ်ညါဝဲဒၣ် တၢ်အိၣ်ဖှိၣ်သးပှၢ်တဂၤန့ၣ်အဂ့ၢ်, တုၤလၢပှၤဃုသ့ၣ်ညါလီၤ ပှၤသ့ၣ်ညါဝဲဒၣ်တၢ်လံာ်စီဆှံဘၣ်အခိၣ်ထံတတီဒီး အဝဲလဲၤ casino ဆူၣ်အကမၣ်ထီၣ်ဘၣ် အဃိန့ၣ် တၢ်စံၣ်တဲၤလီၤလဲၤဘၣ်လၢအခိၣ်သးဃံဒီး အဝဲတူၢ်ဝဲတန့ၢ်လၢၤ, အတူၢ်ဝဲတန့ၢ်လီၤ အဝဲနီၢ်စံၣ်လီၤနီၢ်ပူၤပူၤ, အဃိန့ၣ် ဖဲန့ၣ်ပှၤမၤမဲာ်ဆှး ခီဖျိန့ၣ် တဘျီတခီၣ်န့ၣ် ဖဲလၢနမၤကစၢ်တၢ်ဖံးတၢ်မၤသ့ၣ်တဖၣ်န့ၣ် နကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်မၤမဲာ်ဆှးနၤဒ်န့ၣ်သ့ၣ်တဖၣ်အိၣ်ဝဲဒၣ်. ပထံၣ်ဆၢကတီၢ်ခဲကဲအံၤ ပှၤလၢအကွၢ် Facebook သ့ၣ်တဖၣ်ကသ့ၣ်ညါဝဲဒၣ်လီၤ. Social media ဆၢကတီၢ်ခဲအံၤ နစံၣ်တဲၤတဲအီၤဒၣ်လၢ online ပူၤမ့ၢ်ဧါ, နစံၣ်တဲၤလီၤပှၤဟံးလၢနတၢ်ကစီၣ်တကုာ်ဖိ, ပှၤဒုးကဲထီၣ်က့ၤလၢ debate, ပှၤ debate ကစၢ်ယွၤကလုၢ်ကထါ အိၣ်ဝဲဒၣ်အါမး ပှၤမၤမဲာ်ဆှးနၤ ပှၤဆိနၤထုနၤ နကွၢ်လၢပှၤ comment န့ၣ် ထုးတၢ်ထုးတၢ်, ခီန့ၣ် တၢ်မၤမဲာ်ဆှးနၤသ့ၣ်တဖၣ်န့ၣ် လၢနတၢ်အိၣ်မူပူၤန့ၣ် နကဘၣ်လဲၤခီဖျိဝဲဒၣ်. နမ့ၢ်ဘၣ်လဲၤခီဖျိတၢ်ဒ်အံၤထဲလဲၣ်ထဲလဲၣ်ဘၣ်ဆၣ်န့ၣ် သးဆံးသးဂီၤန့ၣ် သ့ၣ်ညါလၢနမ့ၢ်ပှၤတဂၤလၢအယီၤထူၣ်စုညါဃုာ်ဒီးကစၢ်ယ့ၣ်ၡူးခရံာ် ဃုာ်ဒီးတၢ်မၢဖိသ့ၣ်တဖၣ်လၢညါခါအဃိန့ၣ် နကမ့ၢ်ပှၤတဂၤလၢအမၤနၤတၢ်သပှၢ်ကတၢၢ်လၢနတၢ်အိၣ်မူပူၤန့ၣ်လီၤ. ဟါလ့လူယၤ, အၤမ့ၣ်. ကဲတၢ်ကတၢၢ်တခါ ဟံးထီၣ်ထူၣ်စုညါဝံၤလံ, မူလီၤန့ၣ် ပိာ်ယခံတက့ၢ်. တၢ်ကတိၤဖဲအိၣ်ဝဲဒၣ်ကတၢၢ်ထံၣ်လၢပိာ်ယခံတက့ၢ်. ပဝဲဒၣ်နၤဒီးယၤလၢပပိာ်ကစၢ်ယ့ၣ်ၡူးခရံာ်ခံန့ၣ် တဲဒၣ် သးခွံမံၤဘၣ်အိၣ်လၢပတၢ်အိၣ်မူပူၤ, သးခွံမံၤ. နမ့ၢ်ဖးလၢလံာ်ကလၤတံအဆၢဖးဒိၣ် 5 အဆၢဖိ 22 တုၤလၢ 23 န့ၣ်, ဖဲန့ၣ်ထံၣ်ဘၣ်ဝဲဒၣ်သးခွံမံၤ. သးမနုၤသ့ၣ်တဖၣ်လဲၣ် လၢကဘၣ်အိၣ်ဒီးနၤ တဲဝဲဒၣ် သးလၢအမ့ၢ်ဒၣ်တၢ်အဲၣ်တၢ်ကွံ, နကဘၣ်အဲၣ်ပှၤလၢနခိၣ်နဃၢၤ, နကဘၣ်အဲၣ်နသရၣ်သမါ, နကဘၣ်အဲၣ်နပုၢ်နဝဲၢ်, တဲဝဲဒၣ်. ဘျီန့ၣ် တၢ်သူၣ်ခုသးခုသး, တၢ်သူၣ်ခုသးခုထီဘိ နကဘၣ်သးခုမးလီၤ. ယဖါတံၢ်လၢဆါသးခုမးမးလီၤ. ဒီးတၢ်မၤလၢညါဂၤ မုၢ်ဝါဒီးလါဝါန့ၣ် အဝဲသးခုမးလီၤ. တၢ်သးဖှံဒ်န့ၣ်တကလုာ်န့ၣ် ကဘၣ်အိၣ်လၢနတၢ်အိၣ်မူပူၤ တဲဝဲဒၣ်. နပိာ်ကစၢ်ယ့ၣ်ၡူးခရံာ်ခံန့ၣ် သးဒ်န့ၣ်တကလုာ်န့ၣ် ဘၣ်အိၣ်ဝဲဒၣ်. ဒီးတၢ်ဃူတၢ်ဖိး မၤဃူမၤဖိး ဟံၣ်ဖိဃီဖိ ဟံၣ်ဖိဃီဖိ လီၤမုၢ်လီၤဖးသ့ၣ်တဖၣ် လဲၤမၤဃူမၤဖိးတၢ်သ့ တဲဝဲဒၣ်. တၢ်လၢနကဲတၢ်အိၣ်ဖှိၣ်သရၣ်ဂ့ၤ မ့ၢ်ဂ့ၤ နမၤကစၢ်တၢ်ဖံးတၢ်မၤတဘျီဃီန့ၣ် နတံၤဖိသကိး နမၤသကိးတၢ်အိၣ်ဒီဒူၣ်ဃီ နဘၣ်လဲၤဟးအိၣ်သကိး နဘၣ်လဲၤမၤဃူမၤဖိး နဘၣ်တဲဂ့ၤ ဒ်သိးကအဲၣ်လီၤကွံလိာ်သး, သးလၢအမ့ၢ်ဒၣ်သးတၢ်ဃူတၢ်ဖိးဝဲန့ၣ် ကဘၣ်အိၣ်လၢနပူၤ ခီဖျိနပိာ်ကစၢ်ယ့ၣ်ၡူးခရံာ်ခံအဃိ. အဂၤတမံၤန့ၣ် သးလၢမ့ၢ်ဒၣ်တၢ်ဝံသးစူၤ, ဝံသးစူၤလဲၤလိာ် ပှၤတဲဆါနာ်က့သ့ၣ် ပှၤဒုၣ်ဒွဲၣ်နာ်က့သ့ၣ် ပှၤဖဲပှၤကတဲနာ်က့သ့ၣ် okay ဆီၣ်လီၤသး ဝံသးစူၤ, သးဒ်န့ၣ်သ့ၣ်တဖၣ်ဘၣ်အိၣ်ဝဲဒၣ် တဲဒၣ်. ဒီးတၢ်သူၣ်စူၤသးစူၤ ဒီးတၢ်မၤဂ့ၤဒၣ် မၤဂ့ၤဒၣ်လၢပခိၣ်ပဃၢၤ ပကွၢ်ပှၤသ့ၣ်တဖၣ် ဘၣ်နးဘၣ်ဖှီၣ်လီၤ. ကၠီဖိသူန့ၣ် အဝဲအသးတကလုာ်ကနၤလီၤ သးမၤဂ့ၤဒၣ်လီၤ. မၤစၢၤဝဲဒၣ်ပှၤဘၣ်ဒိဘၣ်ထံး မၤစၢၤဝဲဒၣ်တၢ်အိၣ်ဖှိၣ်လၢအဂံၢ်စၢ်ဘါစၢ်သ့ၣ်တဖၣ် ဆီၣ်ထွဲမၤစၢၤလၢကျိၣ်စ့ သးဒ်န့ၣ်တကလုာ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ် သးလၢအမၤဂ့ၤဒၣ်. ဒီးတၢ်စူၢ်တၢ်နာ် တၢ်စူၢ်တၢ်နာ်တခါန့ၣ် အရ့ဒိၣ်ကတၢၢ်လီၤ. လၢနကပိာ်ကစၢ်ခရံာ်ခံ နတၢ်စူၢ်တၢ်နာ်မ့ၢ်တဂၢၢ်ကျၢၤဘၣ်ဒီး တညီဘၣ်. အဃိန့ၣ် မ်တၢ်စူၢ်တၢ်နာ် တၢ်ဆီၣ်လီၤသး တၢ်ကိးသူၣ်ကိးသးသ့ၣ်တဖၣ်န့ၣ်လီၤ. သးခွံမံၤဝဲအံၤ မ်ကအိၣ်ဆိးလၢပပူၤ ဖဲလၢပပိာ်ကစၢ်ယ့ၣ်ၡူးခရံာ်အခံန့ၣ်တက့ၢ်. အၤမ့ၣ်. ဟါလ့လူယၤ. အဝဲန့ၣ်တနံၤညါအံၤ တၢ်လၢယကတိၤဟ့ၣ်ဂံၢ်ဘါဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်, မ်ပသုတသးဆံးတဂ့ၤ. တၢ်အိၣ်ဖှိၣ်အတၢ်ဖံးတၢ်မၤပမၤအီၤန့ၣ် တဂၤတဂၤန့ၣ် အသးတီ တီၤလီၤပလိာ်ပသးဘၣ်. ဘၣ်ဆၣ်သနာ်က့ သ့ၣ်ညါလၢပမ့ၢ်ပှၤလၢအမၤသကိးလၢခရံာ်အပူၤ, အဃိန့ၣ် အိၣ်ဒီးသးလၢဆီၣ်လီၤသး, အိၣ်လၢသးကီၤသူၣ်ကီၤသး, အဝဲန့ၣ်မုၢ်တနံၤပကမ့ၢ်ပှၤလၢအမၤလၢတၢ်သပှၢ်ကတၢၢ်န့ၣ်လီၤ.